ဆိၣ်ချ့ကိးဂၤ R2K ကွဲၤလ့လိၤပာ်ဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါမးရှး 3 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကီးတရံးတၢ်ဒုးဆူၣ်ထီၣ်ကဒီးဝံၤ ခံကပၤတၢ်သံတၢ်ပှၢ်အိၣ်တၢ်ကစီၣ်, လၢရွှ့ၣ်သီယၣ် သုးကီၣ်ကးကလံၤကျါဒုးယၤတဖၣ်အဃိ ဟံၣ်ဃီအဖျၢၣ် 100 ဘၣ်ဟးဂီၤတၢ်ကစီၣ်, လါမးရှး 4 သီအနံၤန့ၣ် ရၢရှါကီၢ်ခိၣ်ဒီး သုးကီၣ်ကးအခိၣ်ကထံၣ်လိာ်သးတၢ်ကစီၣ်ဒီး အမဲရကၤကဘီလၢတီၢ်ကဘီယူၤဟဲတုၤဆူ ကလံၤထံးကီၢ်ခိရံယါတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ကညီကီၢ်စဲၣ် ကီးတရံးကီၢ်ဆၣ်အပူၤ သုးကီၣ်ကးအသုးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးဆူၣ်ထီၣ်ကဒီးဝံၤ ခံကပၤလၢာ်တၢ်သံတၢ်ပှၢ်အိၣ်ဝဲအဂ့ၢ် လီၢ်ကဝီၤသုးဂ့ၢ်ဝီဂ့ၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. စးထီၣ်လၢလါဖ့ၤဘြူၤအါရံၤတဝာ်အပူၤ တုၤလၢကနံၣ်အံၤ တၢ်ဒုးဆူၣ်ထီၣ်ကဒီးဝံၤ သုးကီၣ်ကးအိၣ်ကတီၤဃာ်သုးဖဲကီးတရံးဒုးယၤဂ့ၢ်ဝီ တၢ်ပၢဆှၢရဲၣ်ကျဲၤဝဲၤလီၢ်ခိၣ်သ့ၣ် စကခ 12, ကၠိဒိ နဘူဒီး ခီၣ်ချ့သုးရ့ၣ် ခလရ 97 ပာ်ဃုာ် အောင်ဇေယျ ဒုးယၤဂ့ၢ်ဝီ တၢ်ပၢဆှၢရဲၣ်ကျဲၤတၢ်မဲာ်ညါသုးကလၢၤဒီး ဒီးဖဲရွှ့ၣ်ကဲးမ့ သီခါဖၠၣ်သုးကလၢၤတဖၣ်န့ၣ်လီၤ. သုးကီၣ်ကးတကပၤလၢကတီၢ်အံၤ သုးက့နီၣ်ဂံၢ် 6 ဟီၣ်ကဝီၤပူၤ အောင်ဇေယျ ဒုးယၤတၢ်ရဲၣ်တၢ်ကျဲၤကမၤနၢၤတၢ်အဂီၢ် ကီးတရံးရၤမတံအ့ရှၢၣ်ကျဲကပၢဆှၢကဒါက့ၤဝဲအဂီၢ် ထီၣ်ဒုးဃီၤဝဲတန့ၢ်ဘၣ်အဃိ ပာ်ထီၣ်တၢ်ဂ့ၢ်လၢကၠါဖၠၣ်ဝံၤ ကူၣ်ကျဲၤတၢ်ကလုာ်ကလုာ်ဘၣ်ဆၣ် တၢ်ကဲထီၣ်လိၣ်ထီၣ်တအိၣ်ဘၣ်. တၢ်န့ၣ်အဃိ ဒုးဝဲလၢကလံၤကျါကန့ၢ်အဂီၢ် ဆှၢဃာ် drone တဖၣ်ဆူဝ့ၢ်ကီးတရံးအဂ့ၢ် ဂ့ၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. လၢကတီၢ်အံၤ သုးကီၣ်ကးအသုးလၢအိၣ်ဖဲကၠိဒိ နဘူ စကခ 12 ခလရ 97 သုးဒီး လၢရွှ့ၣ်ကဲးမ့တၢ်လီၢ်တဖၣ် သုးကီၣ်ကးပျၢ်ထီၣ် drone လၢမုၢ်နၤမုၢ်ဆါဒီး ကွၢ်ဆူၣ်တၢ်ဝံၤ မၤဝဲကလံၤကျါဒုးယၤ ခီဖျိလၢ drone တဖၣ်အဂ့ၢ်တဲဝဲလီၤ. သုးကီၣ်ကးအ drone လၢဟးကွၢ်ဆူၣ်တၢ်တဖၣ် တၢ်ကခီၣ်ဆၢဒုးကဒါက့ၤအီၤလၢ drone တဖၣ်အဂီၢ် KNLA သုးပာ်ဖှိၣ်တဖၣ်မၤဝဲအသိး သုးကီၣ်ကးအသုးကျိၤလၢဟဲထီၣ်တဖၣ်စ့ၢ်ကီး ကဝီၤကးတံာ်ဒုးဝဲန့ၣ်လီၤ. KNLA သုးပာ်ဖှိၣ်တဖၣ်တြီဆၢဃာ်ဝဲ အောင်ဇေယျ သုးကျိၤလၢ ဟဲထီၣ်ဒီးဂံၢ်ဘါလၢအကထိတဖၣ်အဂ့ၢ်တဲဝဲလီၤ. သုးပာ်ဖှိၣ်တဖၣ် ဖဲအပူၤကွံာ် 2024 နံၣ်အပူၤန့ၣ် ထီၣ်ဒုးမၤန့ၢ်ဝဲဝ့ၢ်ရၤမတံဟီၣ်ကဝီၤပူၤ သ့ၣ်ငါညီနောင် တၢ်တိာ်ကူၣ်ကျဲၤသုးကလၢၤ လ့က့ၤကီၢ် ဒီးရၤမတံသုးခိဝ့ၢ် ခလရ 275 တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်န့ၣ်အဃိ သုးကလၢၤလၢဘၣ်ပျၢ်ကွံာ်ဝဲတဖၣ် ကမၤန့ၢ်က့ၤဝဲအဂီၢ် အောင်ဇေယျ ဒုးယၤတၢ်ရဲၣ်တၢ်ကျဲၤလၢဂံၢ်ဘါအိၣ် 1000 ဂၤဘျဲၣ်အံၤ ဘၣ်တၢ်ပၢဆှၢရဲၣ်ကျဲၤဝဲခီဖျိလၢ သုးကီၣ်ကးအသုးရိၣ်မဲခိၣ်ကျၢၢ်ခံ စိဝ့အဂ့ၢ် တၢ်သ့ၣ်ညါဘၣ်လီၤ. အောင်ဇေယျ သုးကျိၤအံၤ တၢ်လီၢ်အသးလၢကဟဲထီၣ်ဆူဝ့ၢ်ရၤမတံ လၢ 4 သီအတီၢ်ပူၤဝံၤ စးထီၣ်ဖဲ 2024 နံၣ် လါအ့ဖြ့ၣ် 9 သီအနံၤန့ၣ် အိၣ်ဟဲထီၣ်လၢဖးအၣ်ဒီးမီၣ်လမၠဲၣ်တကပၤန့ၣ်လီၤ. လၢကတီၢ်အံၤ အောင်ဇေယျ ဒုးယၤတၢ်ရဲၣ်တၢ်ကျဲၤန့ၣ် တၢ်ဆၢကတီၢ်ယံာ်ထီၣ်တနံၣ်လံဒီး ကိးမုၢ်နံၤဒဲးဃၣ်ဃၣ် တၢ်ဒုးကဲထီၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အပူၤကွံာ်လါဖ့ၤဘြူၤအါရံၤအပူၤ သုးကီၣ်ကးလဲၤဒုးတၢ်လၢကလံၤကျါအဃိ ဧ့ၣ်ယၣ်ဝတံၣ်ကီၢ်ခီ ပသံၣ်ကီၢ်ဆၣ် လၢရွှ့ၣ်သီယၣ် မုၢ်ကၠံစ့ၣ်ဒီး ကၠဲၣ်လဲၣ်သဝီပူၤ ကမျၢၢ်ဟံၣ်ဃီအဖျၢၣ် 100 ဘျဲၣ် မ့ၣ်အူအီၣ်ဟးဂီၤကွံာ်ဝဲဒီး လီၢ်ကဝီၤဖိတဖၣ်ဘၣ်ကဲထီၣ်ပှၤဟံၣ်ဃီတအိၣ်အဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤဖိတဖၣ်အအိၣ်န့ၣ်လီၤ. ရခၢၣ်သုးမုၢ်ဒိၣ် AA ဒီးသုးကီၣ်ကးန့ၣ် ဖဲအပူၤကွံာ်လါဖ့ၤဘြူၤအါရံၤအကတၢၢ်တနွံအပူၤ တၢ်ဒုးကဲထီၣ်ဝံၤ ဖဲလါဖ့ၤဘြူၤအါရံၤ 11 သီ, 12 သီဒီး 13 သီအနံၤ လၢဂီၤခီ 1 နၣ်ရံၣ်ဆၢကတီၢ်ဃၣ်ဃၣ်န့ၣ် သုးကီၣ်ကးဟဲတ့ၢ်လီၤမ့ၣ်ပိၢ်ခးလီၤဝဲ မုၢ်ကၠံစ့ၣ်ဒီး ကၠဲၣ်လဲၣ်သဝီလၢကလံၤကျါအဂ့ၢ်တဲဝဲလီၤ. လီၢ်ကဝီၤဖိတဂၤတဲဝဲလၢ ထဲမ့ၢ်ခးလီၤဝဲန့ၣ် တမ့ၢ်လၢတၢ်ဟးဂီၤကအိၣ်အါဘၣ်, ဟဲတ့ၢ်လီၤမ့ၣ်ပိၢ်လၢကဘီယူၤ လၢ 3 သီအတီၢ်ပူၤတဘျုးဃီအဃိ တၢ်ဟးဂူာ်ဟးဂီၤအိၣ်အါအဂ့ၢ်တဲဝဲန့ၣ်လီၤ. သုးကီၣ်ကးဒုးခးလီၤတၢ်လၢ 3 သီအတီၢ်ပူၤဒ်သိးအံၤအဃိ ကၠဲၣ်လဲၣ်ဒီးမုၢ်ကၠံစ့ၣ်သဝီ ဟံၣ်ဃီဘၣ်ဟးဂီၤအါန့ၢ်ဒံးအဖျၢၣ် 100 ဝံၤ လီၢ်ကဝီၤဖိတဖၣ်တုၤဒၣ်လဲာ်အိၣ်တသ့ဆိးတသ့လၢၤဘၣ်အဂ့ၢ်တဲဝဲလီၤ. သုးကီၣ်ကးစုတီၤဖီလာ်ပှၤမၤတၢ်ဖိတဂၤတဲဝဲလၢ ပှၤကညီတသံဘၣ်န့ၣ် မ့ၢ်လၢစံၣ်သုးအဃိလီၤ. သုးကီၣ်ကးန့ၣ် တၢ်လီၢ်လၢအဝဲသ့ၣ်ဘၣ်ပျၢ်ကွံာ်ဝဲအပူၤ တယာ်ဝဲလၢတၢ်ပၢၢ်ဆၢသုးအိၣ်အဃိ တ့ၢ်လီၤမ့ၣ်ပိၢ်ဒ်သိးအံၤအဂ့ၢ်န့ၣ်လီၤ. လၢကတီၢ်အံၤ သုးကီၣ်ကးဒီး AA သုးမုၢ်ဒိၣ်အဘၢၣ်စၢၤ တၢ်ဒုးကဲထီၣ်ဖဲရခၢၣ်ကီၢ်စဲၣ် ဒီးဧ့ၣ်ယၣ်ဝတံၣ်ကီၢ်ခီအဆၢကီၢ်ဆၣ်တဖၣ်အပူၤဝံၤ သုးကီၣ်ကးအသုးဖိလၢဘၣ်ဒိသံတဖၣ် ဘၣ်တၢ်က့ၤဆှၢအီၤဆူပသံၣ်တကပၤကိးမုၢ်နံၤဒဲးအဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. AA န့ၣ် ဧ့ၣ်ယၣ်ဝတံၣ်ကီၢ်ခီလၢဘျးစဲဒီးရခၢၣ်အဆၢပာ်ဃုာ် လၢမကွ့ဒီးပကိကီၢ်ခီအဆၢတၢ်လီၢ်တဖၣ်အပူၤစ့ၢ်ကီး ထီၣ်ဒုးဃီၤဝဲအိၣ်အဂ့ၢ် ဖဲလါယနူၤအါရံၤအသီ 20 အနံၤန့ၣ် ထုးထီၣ်ဘိးဘၣ်ရၤလီၤဃာ်ဝဲလီၤ. ရၢရှါကီၢ်ခိၣ်ပူၤတ့ၣ် ကတူၢ်လိာ်ထံၣ်လိာ်ဝဲ သုးကီၣ်ကးအခိၣ် သုးရိၣ်မဲခိၣ်ကျၢၢ် မင်းအောင်လှိုင် ဖဲလါမးရှး 4 သီအနံၤအဂ့ၢ် ဖဲလါဖ့ၤဘြူၤအါရံၤ 28 သီအနံၤန့ၣ် ကရ့ၣ်မ့ၣ်လ့ၣ်တၢ်ကစီၣ်တယုၢ်ပူၤပာ်ဖျါဃာ်ဝဲန့ၣ်လီၤ. ကီၢ်ခိၣ်ပူၤတ့ၣ် ကွဲမုာ်ကီၢ်ပယီၤသုးအခိၣ်ဆူ ကီၢ်ရၢရှါလၢအဖိးသဲစးအဂ့ၢ်စံးဝဲန့ၣ်လီၤ. လၢတၢ်ထံၣ်လိာ်သးအပူၤ ကတဲသကိးဝဲဘၣ်ဃးဒီး ရၢရှါပယီၤထံကီၢ်ခံဘ့ၣ်တၢ်ရ့လိာ်မုာ်လိာ်ဒီး ထံဂုၤကီၢ်ဂၤဂ့ၢ်ဝီတဖၣ်အဂ့ၢ်စံးဝဲန့ၣ်လီၤ. တၢ်ထံၣ်လိာ်တဲသကိးမ့ၢ်ဝံၤန့ၣ် ကဆဲးလီၤမံၤစဲပနီၣ် ဘၣ်ဃးပဒိၣ်ကဒဲကဒဲတၢ်အၢၣ်လီၤတဖၣ်အဂ့ၢ်စံးဝဲလီၤ. ကီၢ်ပယီၤသုးမီၤစိရိၤအခိၣ်အံၤ ကထံၣ်လိာ်သးဒီး ရၢရှါကီၢ်ခိၣ် Vladimir Putin, ဒူမါဘျီၣ်ဒိၣ်ပှၤပလီၢ်ဆ့ၣ်နီၤ ဒီးပဒိၣ်ပတီၢ်ထီလီၢ်လၤအအိၣ်တဖၣ်ဝံၤ ကတဲသကိးဝဲဘၣ်ဃးထံကီၢ်ခံဘ့ၣ်တၢ်ရ့လိာ်မုာ်လိာ်, မုၢ်ကျိၤဝဲၤကွာ်, တၢ်ဘံၣ်တၢ်ဘၢဒီး ကပာ်ဖှိၣ်မၤသကိးတၢ်လၢတၢ်မၤရဲၣ်ကျဲၤခိၣ်သ့ၣ်အဂီၢ်အဂ့ၢ် သုးကီၣ်ကးအစုတီၤဖီလာ် Global News Light of Myanmar တၢ်ကစီၣ်အပူၤ ပာ်ဖျါဃာ်ဝဲန့ၣ်လီၤ. ကီၢ်ရၢၡါကဟဲသူၣ်ထီၣ်ကဘီသန့ဒီး တၢ်ဖီဂာ်သဝံစဲးဖီကဟၣ်တၢ်သူၣ်ထီၣ်ပာ်ဃုာ် ကဟဲဘျၢလီၤတၢ်လၢ ဒဝဲၢ်မုၢ်ကျိၤဝဲၤကွာ်ဟီၣ်ကဝီၤဒိၣ်အပူၤအဂီၢ် ဆဲးလီၤဝဲမံၤစဲပနီၣ်လံအဂ့ၢ် ရၢၡါမုၢ်ကျိၤဝဲၤကွာ် တၢ်ဂုၤထီၣ်ပသီထီၣ်ကိတိာ်ဝဲၤကျိၤ ထုးထီၣ်ပာ်ဖျါဃာ်ဝဲဖဲလါ February 23 သီနံၤန့ၣ်လီၤ. ရၢၡါပဒိၣ်အံၤ စးထီၣ်လၢကီၢ်ပယီၤသုးမီၤစိရိၤအူန့ၢ်ဝ့အစိၤလံၤလံၤန့ၣ် ကဲထီၣ်တ့ၢ်ဝဲသိၣ်မှံၤအသိး ကတီၢ်ခဲအံၤ သုးကန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံစ့ၢ်ကီး အိၣ်ဒီးတၢ်ရ့လိာ်မုာ်လိာ်ဘူးဘူးတံၢ်တံၢ်န့ၣ်လီၤ. ကလံၤစိးကီၢ်ခိၣ်ရံယါခးကွၢ် cruise missile မရူသၣ်ယူၤတဖၣ်ဝံၤ စှၤသီအတီၢ်ပူၤန့ၣ် တၢ်ပာ်ဖျါထီၣ်တၢ်ဂံၢ်တၢ်ဘါအဖီခိၣ် အမဲရကၤ ကဘီတီၢ်ကဘီယူၤကရူၢ်ဟဲတုၤဆူ ကလံၤထံးကီၢ်ခိၣ်ရံယါဖဲမဟါနံၤန့ၣ်လီၤ. USS Carl Vinson ကဘီလၢတီၢ်ကဘီယူၤကရူၢ်လၢ ဟဲတုၤဆူ Busan ကဘီသန့အံၤ ကွၢ်ဆၢၣ်မဲာ်ဘၣ်ဒီးကလံၤစိးကီၢ်ခိၣ်ရံယါတၢ်မၤပျံၤမၤဖုးအဆၢကတီၢ် ဒ်သိးကပာ်ဖျါထီၣ်အမဲရကၤဒီးကလံၤထံးကီၢ်ခိၣ်ရံယါသုးဂ့ၢ်ဝီသိၣ်မှံၤတၢ်ဂၢၢ်တၢ်ကျၢၤအသိး တၢ်ပညိၣ်မၤဂ့ၤထီၣ်သုးဂ့ၢ်ဝီတၢ်ပာ်ဖှိၣ်မၤသကိးတၢ်တဖၣ်အဂ့ၢ် ကလံၤထံးကီၢ်ခိၣ်ရံယါထံသုး ပာ်ဖျါဃာ်ဝဲလၢအလံာ်ဘိးဘၣ်ရၤလီၤအပူၤန့ၣ်လီၤ. တၢ်အံၤန့ၣ် ဖဲအပူၤကွံာ်နံၣ် လါယူၤထီၣ်သီအပူၤ အမဲရကၤကဘီလၢတီၢ်ကဘီယူၤကရူၢ်တဖၣ်န့ၣ် ဟဲတုၤဆူကလံၤထံးကီၢ်ခိၣ်ရံယါအဆိကတၢၢ်တဘျီန့ၣ်လီၤ. အမဲရကၤန့ၣ် ဟဲတုၤဆူကလံၤထံးကီၢ်ခိၣ်ရံယါလၢ သုးဂံၢ်ဘါဂၢၢ်ဂၢၢ်ကျၢၤကျၢၤအဖီခိၣ် မ့မ့ၢ်ကလံၤစိးကီၢ်ခိၣ်ရံယါတခီ တၢ်သးတမံတဖၣ်အိၣ်ထီၣ်ဝဲအဂ့ၢ် တၢ်တယာ်ဝဲန့ၣ်လီၤ. အပူၤကွံာ်အမဲရကၤကဘီလၢတီၢ်ကဘီယူၤတဖၣ် မ့ၢ်ဟဲတုၤဆူကလံၤထံးကီၢ်ခိၣ်ရံယါန့ၣ် ကလံၤစိးခိၣ်ရံယါတကပၤမၤဝဲသုးဂ့ၢ်ဝီတၢ်ဂဲၤလိတဖၣ်ဒ် တ့ၢ်လီၤမ့ၣ်ပိၢ်တဖၣ်ဒီးကဘီယူၤတဖၣ်, ထံဟီၣ်လာ်ကဘီလၢအိၣ်ဒီး နူၤကလံယါဒီး missile မရူသၣ်ယူၤတဖၣ်န့ၣ်လီၤ. အမဲရကၤကီၢ်ခိၣ် Donald Trump လၢဟံးန့ၢ်ကီၢ်ခိၣ်မူဒါ စးထီၣ်လၢလါ February အသီ 20 အနံၤတခီ တၢ်က့ၤသူၣ်ထီၣ်က့ၤ မီၢ်သီမီၢ်လါတၢ်ရ့လိာ်ဘၣ်ထွဲဒီး ကလံၤစိးကီၢ်ခိၣ်ရံယါအခိၣ် Kim Jong Un အဂီၢ် ကဆဲးကျိးဝဲအဂ့ၢ်တဲဝဲန့ၣ်လီၤ.